အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါကိးဒံးနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ပကတဲဘၣ်ဃးဝဲဒၣ်တရူးဒီးအဘီလူလၢအယူၤဝ့ၤဝီၤဝဲဒၣ်လၢ အမဲရကၤကလံၤကျါဃုာ်ဝဲဒၣ်ဒီး ထံကီၢ်အဂၤ 440 အဂ့ၢ်န့ၣ်လီၤ. ဒီးဘၣ်ဃးဝဲဒၣ်လၢ တရူးအဘီလူ ဟဲနုာ်လီၤဝဲဒၣ်လၢအမဲရကၤပူၤန့ၣ် တၢ်စးထီၣ်ထံၣ်န့ၢ်ဝဲဒၣ်လၢ January 28 သီ, ဒီးလၢ February 4 သီဖဲန့ၣ် တရူးဒၣ်ဝဲ အသုး control ဝဲဒၣ် high altitude balloon စံးတၢ်န့ၣ် ဘီလူလၢအယူၤဝဲဒၣ်လၢတၢ်ကစီၣ်ဖးထီဒၣ်ဝဲ ဟဲနုာ်လီၤဝဲဒၣ်လၢအမဲရကၤ ခီဖျိဝဲဒၣ် North America airspace နီၤ, ကလံၤစိးအမဲရကၤကလံၤကျိာ်, ဒီးဟဲခီဖျိဝဲဒၣ်လၢ Alaska, ဒီးမုၢ်နုာ် Canada, ဒီးဟဲလီၤဝဲဒၣ်လၢကီၢ်အမဲရကၤအပူၤ, ဒီးတဆီဘၣ်တဆီတုၤလီၤဝဲဒၣ်လၢ South Carolina, ဒီးအမဲရကၤအပဒိၣ်ဒၣ်ဝဲန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ခးလီၤတဲာ်ဝဲဒၣ် ဘီလူတဖျၢၣ်အံၤန့ၣ်လီၤ. ဒီးဘီလူလၢဟဲယူၤနုာ်လီၤဝဲဒၣ်လၢအမဲရကၤပူၤအံၤန့ၣ် အမဲရကၤဒီး Canada သုးမုၢ်ဒိၣ်ခံဖုလၢာ်န့ၣ် ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် surveillance စံးတၢ်န့ၣ်နီၤ, ဘီလူလၢအဟဲနုာ်လီၤကွၢ်ဟုၣ်ကွၢ်စူၣ်တၢ်, ဘၣ်ဆၣ်ဒီးတရူးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်န့ၣ် အဝဲသ့ၣ်တဲဒၣ်လၢ ဘီလူဝဲန့ၣ် ဘၣ်တၢ်သူဝဲဒၣ်အီၤလၢ meteorological စံးတၢ်န့ၣ် မ့ၢ်ဝဲဒၣ်တၢ်ဃိထံမၤကွၢ်ဝဲဒၣ်မူခိၣ်ကလံၤသီဂီၢ်အဂီၢ်လီၤ. ဘၣ်ဆၣ်ဒီးတၢ်ထံၣ်န့ၢ်ဝဲဒၣ်ဘီလူသ့ၣ်တဖၣ်အံၤန့ၣ် အါန့ၢ်ဒ်ထံကီၢ်တဘ့ၣ်, တၢ်ထံၣ်န့ၢ်ဝဲဒၣ်လၢထံကီၢ်ခဲလၢာ်ခဲဆ့အဘ့ၣ် 40 ညါ, ဒီးအမဲရကၤသုးပှၤဘၣ်မူဘၣ်ဒါလၢအထိၣ်ကွၢ်ဒွးကွၢ်ဒၣ်ဝဲန့ၣ် တဲဝဲဒၣ်လၢတရူးဒၣ်ဝဲသူဝဲဒၣ် ဘီလူသ့ၣ်တဖၣ်အံၤလၢ global operation စံးတၢ်န့ၣ် ဟီၣ်ခိၣ်ဒီဘ့ၣ်အပတီၢ်လၢ အကကွၢ်ဟုၣ်ကွၢ်စူၣ်ဝဲဒၣ်တၢ်န့ၣ်လီၤ. ဒီးအမဲရကၤဒၣ်ဝဲန့ၣ် ပျၢ်လီၤဝဲဒၣ်နီၤ အသုးဒီးတၢ်ပီးတၢ်လီသ့ၣ်တဖၣ်လၢက track ဝဲဒၣ် တရူးအဘီလူဝဲန့ၣ်, ဒီးထံၣ်န့ၢ်ဝဲဒၣ်လၢတရူးအဘီလူဝဲအံၤန့ၣ် အိၣ်ဝဲဒၣ်ဒီးတၢ်ပနီၣ်လၢအမ့ၢ်ဒၣ် intelligence equipment စံးတၢ်န့ၣ် တၢ်ပီးတၢ်လီလၢမ့ၢ်ဝဲဒၣ်တၢ်ထၢဝဲဒၣ်တၢ်ကစီၣ်, ဒီးအမဲရကၤတဲဝဲဒၣ်လၢတရူးအဘီလူဒၣ်ဝဲန့ၣ် အိၣ်စ့ၢ်ကီးဝဲဒၣ်ဒီး စဲးတၢ်ပီးတၢ်လီလၢ အဖီၣ်ဝဲဒၣ် လီကျိၤသ့ၣ်တဖၣ် communication device ဒ်သိးတၢ်ဆဲးကျိးဆဲးကျၢလိာ်သးသ့ၣ်တဖၣ်သ့, ဒ်သိးတၢ်ဆဲးကျၢလိာ်သးလၢလီတဲစိဧါနီၤ, တၢ်သူဝဲဒၣ် social media တၢ်သ့ၣ်တဖၣ်န့ၣ် တရူးအဘီလူဒၣ်ဝဲန့ၣ် ဖီၣ်ဝဲဒၣ်န့ၣ်ခဲလၢာ်, ပာ်ဃုာ်ဝဲဒၣ်ဒီး radio သ့ၣ်မတၤသ့ၣ်န့ၣ်လီၤ. ဒီးတကးဒံးဘၣ်န့ၣ် တရူးအဘီလူဝဲအံၤန့ၣ် တဲဒၣ်တၢ်တ့ထီၣ်ဝဲဒၣ်လၢအမ့ၢ်ဝဲဒၣ်တရူးအသုးမုၢ်ဒိၣ်အဃိသတးန့ၣ် ဘီလူဝဲအံၤန့ၣ် အမဲရကၤသုးဒီး Canada သုးဒၣ်ဝဲန့ၣ် ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်ဘီလူလၢအဟဲလူၤကွၢ်ဟုၣ်ကွၢ်စူၣ်တၢ်လၢပှၤထံလီၢ်ကီၢ်ပူၤန့ၣ်လီၤ. ဒီးဘၣ်ဃးဝဲဒၣ်ဘီလူလၢဟဲကွၢ်ဟုၣ်ကွၢ်စူၣ်တၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်သူဝဲဒၣ်ထဲလီၤလၢခံခါဆၢကတီၢ်ခဲအံၤဘၣ်. လၢ 19 ယၤဖိနံၣ်ဒီး 20 ယၤဖိနံၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် အမဲရကၤမ့ၢ်ဂ့ၤ Soviet Union မ့ၢ်ဂ့ၤ သူဝဲဒၣ်ဘီလူသ့ၣ်တဖၣ်အံၤ လၢ surveillance စံးတၢ်န့ၣ် တၢ်ထၢဝဲဒၣ်တၢ်ကစီၣ်ဒီးတၢ်ဒိဝဲဒၣ်တၢ်ဂီၤလၢဟီၣ်ခိၣ်လိၤဒီးတၢ်ဟးကွၢ်စူၣ်တၢ်အဂီၢ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် အမဲရကၤသုးပာ်ဖျါထီၣ်ဝဲဒၣ်လၢ တရူးအဘီလူဝဲအံၤန့ၣ် လဲၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ, အဝဲဟဲနုာ်လီၤဝဲဒၣ်လၢအမဲရကၤပူၤန့ၣ် ဟဲဝဲဒၣ်ခီဖျိလၢ Aleutian Island လၢ January 28 သီ 2023 ဖဲန့ၣ်, မ့ၢ်ဝံၤန့ၣ် ဟဲလီၤဝဲဒၣ်တဆီဆီ ဟဲလီၤဝဲဒၣ်လၢ Alaska ဒီးနုာ်လီၤဝဲဒၣ်လၢ Canadian airspace လၢ Yukon ဖဲန့ၣ်, လၢ မုၢ်နုာ်ကလံၤစိးလီၢ်ကဝီၤဖဲန့ၣ် လၢ January သီ 30 2023 မ့ၢ်ဝံၤန့ၣ် ဟဲခီလီၤဝဲဒၣ်ဆူ British Columbia ဒီးဘီလူဝဲအံၤန့ၣ် ဟဲခီဃာ်ဝဲဒၣ် အမဲရကၤခီဖျိလၢကလံၤစိး Idaho လၢ January 31 သီဖဲန့ၣ်, ဒီးဟဲလီၤဝဲဒၣ်လၢ Montana လၢ February 1 သီဖဲန့ၣ် လၢဘၣ်တၢ်ထံၣ်ဝဲဒၣ်အီၤလၢ Billings တၢ်လီၢ်ဖဲန့ၣ်, ဒီး Montana ဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်တၢ်ကျဲလၢအမဲရကၤပဒိၣ်ဒၣ်ဝဲတ့ဝဲဒၣ် nuclear missile တၢ်လီၢ်အိၣ်ဝဲဒၣ်ဖဲန့ၣ် အဃိသတးန့ၣ် တရူးဒၣ်ဝဲန့ၣ် ဟဲကွၢ်ဟုၣ်ကွၢ်စူၣ်ဝဲဒၣ်တၢ် ပာ်ဃုာ်စ့ၢ်ကီးဝဲဒၣ်လၢ Malmstrom Air Force Base နီၤ, စံးတၢ်န့ၣ် အမဲရကၤသုးလၢအမ့ၢ်ဒၣ်ကလံၤကျိအဝဲၤလီၢ်ခိၣ်သ့ၣ်ဖးဒိၣ်အိၣ်စ့ၢ်ကီးဝဲဒၣ် ကဘီယူၤပျီဖးဒိၣ်အိၣ်စ့ၢ်ကီးဝဲဒၣ်ဖဲန့ၣ်, အဃိသတးန့ၣ်နီၤ တရူးဒၣ်ဝဲန့ၣ်နီၤ သ့ၣ်ညါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဘၣ်ဆၣ်ဒီး အဲၣ်ဒိးဝဲဒၣ်လၢတၢ်လီၢ်တၢ်ကျဲတၢ်ဂီၤသ့ၣ်မ့ၢ်ဂ့ၤဒီး အဲၣ်ဒိးဖီၣ်န့ၢ်ဝဲဒၣ်တၢ်ကလုၢ်သ့ၣ်တဖၣ်မ့ၢ်လီၤတံၢ်လီၤဆဲးအဃိန့ၣ် control ဝဲဒၣ်ဘီလူတဖျၢၣ်အံၤဒီးပျၢ်လီၤဝဲဒၣ်အီၤလၢအကျိၤအကျဲဘၣ်ဘၣ်န့ၣ် အဝဲအမဲရကၤသုးဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီး တရူးအဘီၣ်လိၤဝဲအံၤန့ၣ်နီၤ ဟဲလီၤဝဲဒၣ်တဆီဆီလၢ Montana ဒီးတၢ်ထံၣ်န့ၢ်အီၤလၢ Missouri Kansas City ဖဲန့ၣ် လၢ February 3 သီန့ၣ်လီၤ. ဒီးဖဲန့ၣ်န့ၣ်နီၤ တရူးအဘီၣ်လိၤတဝဲန့ၣ် ဟဲလီၤဝဲဒၣ်တဆီဆီတုၤဝဲဒၣ်လၢနီၤ အခီဃီၤဝဲဒၣ်လၢ North Carolina ဒီးလၢ Atlantic ပီၣ်လဲၣ်ပူၤဖဲန့ၣ်န့ၣ်နီၤ အမဲရကၤသုးတဝဲန့ၣ် ခးလီၤတဲာ်ကွံာ်ဝဲဒၣ်လၢပီၣ်လဲၣ်ပူၤန့ၣ်လီၤ. ဒီးတရူးအတၢ်မၤဝဲအံၤန့ၣ် မ့ၢ်ဝဲဒၣ်တၢ်လူၤသ့ခးပတာ်ဝဲဒၣ် ထံကီၢ်တဘ့ၣ်အတၢ်သိၣ်တၢ်သီတၢ်ဘျၢစံးတၢ်န့ၣ်နီၤ အဟဲနုာ်လီၤဝဲဒၣ်လၢထံကီၢ်ကလံၤကျိၤပူၤန့ၣ်နီၤ တမ့ၢ်ဒၣ်တၢ်လၢအဖိးသဲစးဘၣ်. ဒီးအမဲရကၤသုးတဝဲန့ၣ် ခးလီၤတဲာ်ဝဲဒၣ်အဘီၣ်လိၤန့ၣ် မ့ၢ်တၢ်လၢအပၢလီၤ. ဘၣ်ဆၣ်ဒီးတနံၤညါအံၤ ပထံၣ်ဝဲဒၣ်လၢတရူးအပှၤဘၣ်မူဘၣ်ဒါတဝဲန့ၣ်နီၤ ဘျံးကဒါက့ၤဝဲဒၣ်နီၤ တၢ်မၤသးဝဲအံၤဆူအမဲရကၤအိၣ်တပၤ ဒီးတရူးပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် foreign minister လၢအမံၤမ့ၢ်ဝဲဒၣ် Wang Wenbin တဝဲန့ၣ် တဲဝဲဒၣ်လၢ အမဲရကၤတဝဲန့ၣ် ပျၢ်လီၤဝဲဒၣ် ဘီၣ်လိၤဒ်န့ၣ်အဖျၢၣ် 10 ညါလၢအပူၤကွံာ်တနံၤအပူၤ, ဒီးတဲဝဲဒၣ်လၢအမဲရကၤတဝဲပျၢ်လီၤဝဲဒၣ်ဘီၣ်လိၤလၢတရူးအထံကီၢ်ပူၤ, ဘၣ်ဆၣ်ဒီးအပူၤကွံာ်တနံၤ ပတနၢ်ဟူလၢအမဲရကၤပျၢ်လီၤဝဲဒၣ်ဘီၣ်လိၤနီတဘျီဘၣ်, လၢထံဒိၣ်ကီၢ်လဲၢ်တၢ်ကစီၣ်တပာ်ဖျါစ့ၢ်ကီးဘၣ်, ဒီးတၢ်အုၣ်ကီၤတအိၣ်စ့ၢ်ကီးနီတမံၤဘၣ်, ဒီးတရူးသ့ၣ်တဖၣ်န့ၣ် အလံၣ်အီၣ်လီအီၣ်တၢ်နီၤ လၢပှၤမဲာ်သၣ်ပူၤ, ဒီးဘၣ်မနုၤဃိလဲၣ် အမဲရကၤတဝဲမ့ၢ်ပျၢ်လီၤဝဲဒၣ် ဘီၣ်လိၤဒ်န့ၣ်သၢပျၢၤန့ၣ် ယဆိကမိၣ်လၢတရူးတဝဲန့ၣ် ကကိးပသူပသီဒီးကရၤလီၤလၢတၢ်ကစီၣ်ပူၤလီၤ, လၢဟီၣ်ခိၣ်ဒီဘ့ၣ်န့ၣ် ပကနၢ်ဟူဘၣ်ဝဲဒၣ်လီၤ. ဘၣ်ဆၣ်ဒီး တရူးတဝဲန့ၣ် တအဲၣ်ဒိးတူၢ်လိာ်ဝဲဒၣ်လၢအဝဲသ့ၣ်နုာ်လီၤကွၢ်စူၣ်တၢ်လၢပှၤထံပှၤကီၢ်အပူၤဘၣ်. မ့မ့ၢ်တခီန့ၣ် တဲဝဲဒၣ်လၢ ဘီၣ်လိၤဝဲန့ၣ် တၢ်သူဝဲဒၣ်အီၤလၢ တၢ်ထိၣ်ကွၢ်ဒွးကွၢ်မၤကွၢ်ဝဲဒၣ်မူခိၣ်ကလံၤသီၣ်ဂီၤ, ဒီးတဲဒၣ်လၢအမဲရကၤသ့ၣ်တဖၣ်န့ၣ် တၢ်ဆံန့ၣ်မၤဒိၣ်ထီၣ်ခီလီဝဲ, တမ့ၢ်တကြၢးလၢအခးလီၤတဲာ်ဝဲဒၣ်ဘီၣ်လိၤဘၣ်, ဒီးပဲာ်အၢပဲာ်သီဝဲဒၣ်အမဲရကၤလၢအဆှၢလီၤဝဲဒၣ် ပျၢ်လီၤဝဲဒၣ်ဘီၣ်လိၤအဖျၢၣ် 10 လၢအဝဲသ့ၣ်အထံကီၢ်ပူၤလၢအပူၤကွံာ်တနံၣ်လၢတအိၣ်ဝဲဒၣ်ဒီးတၢ်အုၣ်ကီၤစ့ၢ်ကီးဘၣ်န့ၣ်လီၤ. အဃိသတးန့ၣ် ခဲအံၤန့ၣ် အမဲရကၤဒီးတရူးအဘၢၣ်စၢၤတဝဲန့ၣ် တၢ်ဖံးဆၢန့ၣ်ဆူၣ်ထီၣ်ဝဲဒၣ်, ဒီး တကးဒံးဘၣ်န့ၣ် တနံၤညါအံၤစ့ၢ်ကီးန့ၣ် Philippines ထံကီၢ် အဝဲန့ၣ် Coast Guard အသုးလၢအခီၣ်ဝဲဒၣ်ပီၣ်လဲၣ်ကျိတဝဲ ပာ်ဖျါထီၣ်စ့ၢ်ကီးဝဲဒၣ်လၢ တရူးအ Coast Guard အဝဲန့ၣ်ကဘီဖိတဝဲ ဟဲနုာ်လီၤဝဲဒၣ်လၢအဝဲသ့ၣ်အထံတၢ်ပၢပူၤ. အဃိသတးန့ၣ် တရူးတဝဲန့ၣ် အဲၣ်ဒိးဒိၣ်စိဝဲဒၣ်လၢ မုၢ်ထီၣ်ကလံၤထံး Asia ဖဲန့ၣ် အဲၣ်ဒိးပၢဝဲဒၣ်အထံကီၢ်သ့ၣ်တဖၣ် အဲၣ်ဒိးကဲဒၣ်ထံကီၢ်လၢအဒိၣ်စိ, တမ့ၢ်ထဲလၢကီၢ်မိၢ်ပှၢ် Asia ဝဲလၢဟီၣ်ခိၣ်ဒီဘ့ၣ်စ့ၢ်ကီး. အဃိသတးန့ၣ် တရူးတဝဲန့ၣ် သုးထီၣ်ဝဲဒၣ်အသုးမုၢ်လၢအဂံၢ်ဆူၣ် ဒီးသူဝဲဒၣ် technology သ့ၣ်တဖၣ်ကလုာ်ကလုာ် လၢက surveillance ကကွၢ်စူၣ်ဝဲဒၣ်ထံဂုၤကီၢ်ဂၤသ့ၣ်တဖၣ်, ဒီးကဃုန့ၢ်ဝဲဒၣ်ထံဂုၤကီၢ်ဂၤတၢ်သ့တၢ်ဘၣ်, ဒီးကမၤဒိၣ်ထီၣ်ဝဲဒၣ်သုးမုၢ်သံၣ်ဘိအထံကီၢ်သ့ၣ်တဖၣ် ဒီးကဒိၣ်စိဝဲဒၣ်လၢဟီၣ်ခိၣ်ချၢအဂီၢ်န့ၣ်လီၤ. ခဲအံၤဒ်ပသ့ၣ်ညါဝဲ တရူးဝဲအံၤန့ၣ် အဲၣ်ဒိးဒိၣ်စိဝဲဒၣ် ဒီးတဘၣ်သးဝဲဒၣ်လၢအမဲရကၤဒိၣ်စိဘၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ကဃုန့ၢ်ဝဲဒၣ်ထံဂုၤကီၢ်ဂၤတၢ်သ့တၢ်ဘၣ်, ကမၤဒိၣ်ထီၣ်ဝဲဒၣ်သုးမုၢ်သံၣ်ဘိ, ဒီးကဒိၣ်စိဝဲဒၣ်လၢမုၢ်ကျိၤဝဲၤကွာ်မ့ၢ်ဂ့ၤ သုးဖိသံၣ်ဖိတပၤမ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ်အဃိသတးန့ၣ်, ဒီပုၢ်ဝဲၢ်သ့ၣ် သုထံၣ်ဝဲဒၣ်ဒ်လဲၣ်. သုဆိကမိၣ်ဝဲဒၣ်လၢတရူးဝဲအံၤကြၢးဒိၣ်စိလၢဟီၣ်ခိၣ်ဒီဘ့ၣ်ဧါ, တရူးမ့ၢ်ဒိၣ်စိန့ၣ် တၢ်ကမၤသးဒ်လဲၣ်. မ့တမ့ၢ်ဘၣ်တခီန့ၣ် ပကဘၣ်ဂဲၤဆၢထၢၣ်ဒီးတၤတၢ်ဒီးထီဒါဝဲဒၣ်တရူး လၢအမ့ၢ်ဒၣ် communist ထံကီၢ်လၢဒ်သိးအသုတဒိၣ်စိဝဲဒၣ်လၢထံဂုၤကီၢ်ဂၤအဖီခိၣ်လၢကျဲဒ်လဲၣ်န့ၣ် သုကကွဲးလီၤဒၣ်လၢ comment လီၤတက့ၢ်. တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ် တၢ်မၤသးဝဲအံၤ ခါဆူညါစ့ၢ်ကီးန့ၣ် ပကအိၣ်ခိးကွၢ်ဝဲဒၣ် တရူးအခီၣ်ခးသ့ၣ်တဖၣ်ကမၤသးဒ်လဲၣ်စ့ၢ်ကီးန့ၣ်တက့ၢ်. ဒီးဒီပုၢ်ဝဲၢ်လၢဒိကနၣ်တၢ်သ့ၣ်တဖၣ် သုမ့ၢ်တ subscribe ဘၣ်ဒံး YouTube channel ဘၣ်ဒီး သုက subscribe ဘၣ် ဒ်သိးခါဆူညါ တၢ်လီၤဆီသ့ၣ်တဖၣ်အံၤ သုကနၢ်ဟူဘၣ်အဂီၢ်န့ၣ်လီၤ. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.